ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ်, တနံၤညါန့ၣ်နီၤ ကတဲဒုးသ့ၣ်ညါသုတၢ်ကစီၣ်ဖိတယုၢ်နီၤ. တၢ်ကစီၣ်ဒုး ပှၤအါဂၤဒုးကသ့ၣ်ညါထွဲဝဲလီၤနီၤ, ဘၣ်ဃးလၢသုးက့နွံတကပၤနီၤ. သုးက့နွံတကပၤန့ၣ်နီၤ ဘၣ်ဃးလၢပယီၤသုး အတၢ်လီၢ်လၢတၢ်ကိးလၢပူလုၢ်တူတၢ်လီၢ်တခါအံၤန့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် ထီၣ်ဟံးန့ၢ်ဝဲဒၣ်န့ၢ်ဝဲဒၣ်လၢတနံၤညါအံၤလံန့ၣ်လီၤနီၤ. ဒီးပသ့ၣ်ညါဝဲဒၣ်လၢဒုၣ်ဒါသ့ၣ်တဖၣ်န့ၣ် လဲၤဃ့ထီၣ်ဝဲဒၣ်လၢယိၤကီၢ်န့ၣ် အိၣ်ဝဲဒၣ် 11 ဂၤ, ဖဲန့ၣ် ပသ့ၣ်ညါဝဲဒၣ်လၢ ယိၤပှၤဘၣ်မူဘၣ်ဒါသ့ၣ်တဖၣ် ကွၢ်ထွဲဝဲသ့ၣ် ဒ်သိးပတဲဒၣ်ဟီၣ်ခိၣ်ဖိခွဲးယာ်နီၤ, ဒ်သိးဒီးတၢ်မၤသံမၤဝီသုတအိၣ်တဂ့ၤအဂီၢ်န့ၣ် ယိၤသ့ၣ်တဖၣ်ဟံးဝဲဒၣ်မူဒါ ဒီးကွၢ်ထွဲကဟုကယာ်က့ၤဝဲဒၣ် ပယီၤသုးသ့ၣ်တဖၣ်လၢအဟဲဃ့ထီၣ်ဝဲဒၣ် 11 ဂၤန့ၣ်လီၤ. ဒီးမ့မ့ၢ်လၢဟဲဃ့ထီၣ်ဝဲဒၣ်လၢကျဲတၢ်ဘၢၣ်စၢၤဖဲန့ၣ် ဃုဂၤဒီး ခီဖျိလၢအတိၢ်သးလၢ အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ်န့ၣ် ဖဲန့ၣ်န့ၣ် အဝဲသ့ၣ်တၢ်ဆ့က့ၤအီၤဝဲဒၣ်တဘျီဃီန့ၣ်လီၤ. တနီၤနီၤဒီးတဲဝဲဒၣ်လၢတၢ်ကစီၣ်တနီၤနီၤဒီးကွဲးဖျါဝဲဒၣ်လၢ တၢ်ထံၣ်အီၤလၢကျဲပူၤဒီး တၢ်ဖီၣ်ချုးလွံၢ်ဂၤ တၢ်တၢ်ဂ့ၢ်တခါန့ၣ်တမ့ၢ်ဘၣ်မ့ၢ်နီၤ. ဒီးပသ့ၣ်ညါလၢဂ့ၢ်ခီၣ်ထံးအသိးန့ၣ် ဒီးဖဲတိၢ်လိာ်သးဒီး တၢ်ခးကဲထီၣ်ဒီးဖဲန့ၣ်သံဘျီဃီဃုဂၤလၢာ်န့ၣ်လီၤ. အဃိန့ၣ် ပသ့ၣ်ညါဝဲဒၣ်လၢ ပတူၢ်လုၢ်တၢ်လီၢ်တတီၤအီၤဒုန့ၣ် တၢ်လဲၤထီၣ်ဟံးန့ၢ်အီၤ န့ၢ်ဝဲဒၣ်လၢတနံၤညါအံၤ လၢတၢ်ထီၣ်ဆဲးလၢက့ၤအီၤဒီးတၢ်န့ၢ်ဝဲဒၣ်ကျိချံပှၤသၣ် တၢ်စုကဝဲၤဒုဒီဒူၣ်ဖိညါနီၤ လၢတၢ်တဘျီညါအံၤ ဒီး ပူလုၢ်တူကန့ၢ်အဂီၢ်ဒုန့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လဲၤဆီခးဝဲဒၣ်ဒီးလဲၤတၢၤလီၤဝဲဒၣ်လၢ drone သ့ၣ်တဖၣ်ဒုန့ၣ် တံာ်တာ်ဝဲဒၣ်ခံနွံဘျဲၣ်နီၤ, ခံနွံဝံၤအလီၢ်ခံဒီးမၤန့ၢ်ဝဲဒၣ်န့ၣ်လီၤ. ဘၣ်မနုၤလဲၣ်န့ၣ် ပှၤအါဂၤဒု ဆၢနၢ်ဟူဘၣ်ဝဲဒၣ်လၢ ပူလုၢ်တူခဲကလီၤနီၤ လၢကလီၤ ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကမၤန့ၢ်က့ၤဝဲလၢအဆိအချ့အဂီၢ်န့ၣ် ပှၤအါဂၤဒုမုၢ်လၢ်ဝဲနီၤ ပှၤသူၣ်ပိၢ်သးဝးဒီဒူၣ် ဒီးအဝဲသံကွၢ်အဒီဒူၣ် ဘၣ်မနုၤဃိတန့ၢ်ဒံးဘၣ်လဲၣ်နီၤ. ဒီးတၢ်ဂ့ၢ်သ့ၣ်တဖၣ်န့ၣ် သနာ်က့အီၤဒုန့ၣ်နီၤ လၢတနံၤညါအဖီခိၣ်နီၤ တနံၤညါအံၤနီၤ လၢသုးက့နွံနီၤ တကပၤ ထီၣ်ဟံးန့ၢ်က့ၤဝဲဒၣ်တၢ်လီၢ်တလူၢ်န့ၣ် န့ၢ်ဝဲဒၣ်လံန့ၣ်မ့ၢ်နီၤ. အဃိန့ၣ် ပမ့ၢ်ကွၢ်န့ၣ်လၢ အဝဲတနံၤညါအံၤနီၤ အဝဲဒၣ်လၢသုးက့နွံတကပၤ ထီၣ်ဟံးန့ၢ်ဝဲဒၣ်ဒုၣ်ဒါတၢ်လီၢ် လၢသုးခိၣ်ခံလ့တကပၤ ဒ်မ့ၢ်ဝဲဒၣ်မၤနၢၤပျီဟီၣ်ကဝီၤသ့ၣ်တဖၣ်စ့ၢ်ကီး အဝဲသ့ၣ်ဟံးန့ၢ်က့ၤဝဲဒၣ်န့ၣ်မ့ၢ်နီၤ. ခဲခဲအံၤန့ၣ်နီၤ လၢပတူၢ်လုၢ်တကပၤစ့ၢ်ကီး သုးက့နွံတကပၤ ဟံးက့ၤဝဲဒၣ်န့ၢ်ဒီးလံအသီတခါ အဃိန့ၣ်မ့ၢ်ဝဲဒၣ်တၢ်သူၣ်ခုသးခုနီၤ ဒီးလၢ အဝဲဒၣ်တၢ်ထီၣ်ဟံးန့ၢ်က့ၤဝဲဒၣ်ပှၤဟီၣ်ကဝီၤလီၢ်လံၤလၢပယီၤသုးဟံးန့ၢ်က့ၤဝဲဒၣ်သ့ၣ်တဖၣ်န့ၣ်လီၤ. သနာ်က့န့ၣ်နီၤ အဝဲဒၣ်တၢ်ပၢၢ်ဆၢတၢ်ဖံးတၢ်မၤဒုတဝံၤတဘၣ် တဝံၤတဘၣ်အဃိန့ၣ်နီၤ ပအဲၣ်ဒိးလၢ ပပှၤကလုာ်သ့ၣ်တဖၣ်ကဆီၣ်ပၢကဆီၣ်နါ ဆီၣ်ထွဲစၢၤသကိး တၢ်ပၢၢ်ဆၢတၢ်ဖံးတၢ်မၤအံၤနီၤ လၢ အဝဲဒၣ်ကမၤနၢၤတၢ်ချံချံအဂီၢ်န့ၣ် မ့ၢ်တၢ်ကွဲမုာ်သုဒီးတၢ်ဒုးသ့ၣ်ညါသုတခါန့ၣ်လီၤ. ဒီးပမ့ၢ်လၢစ့ၢ်ကီးလၢပှၤကမျၢၢ်ဖိသ့ၣ်တဖၣ်လၢဟဲအိၣ်လၢထံဆၢကီၢ်ဆၢ ဟဲအိၣ်ကဒုသ့ၣ်တဖၣ်ဒီး တယံာ်ဘၣ်ဒီး ပဆိကမိၣ်လၢ တၢ်ကဘၣ်က့ၤဆှၢက့ၤအီၤလၢ အလီၢ်အကျဲဒီး ပသးမၢလီၢ်တအိၣ်ဘၣ်နီၤ. နာ်က့န့ၣ် ဒ်လဲၣ်ဒ်လဲၣ်ဂ့ၤဒ်န့ၣ် ဒုၣ်ဒါသ့ၣ်တဖၣ်ဒီး ပှၤအစုလံအဃိန့ၣ် ဆိကမိၣ်လၢပက့ၤဆှၢဝဲဒၣ်ကမျၢၢ်သ့ၣ်တဖၣ်လီၤမ့ၢ်နီၤ. လၢတၢ်ဂ့ၢ်တခါဖီခိၣ်ဒ်န့ၣ်နီၤ ယန့ၢ်ဝဲဒၣ်တၢ်ကစီၣ်ဝဲဒၣ်ပှဲၤန့ၣ်လီၤ. ဒီးပှၤလၢမ့ၢ်အဲၣ်ဒိးသ့ၣ်ညါအါထီၣ်ဒီး ဘၣ်ခိးကနၣ်ကွၢ်ကဒါက့ၤလၢ KNU တၢ်ကစီၣ်တၢ်ထုးထီၣ်ပာ်ဖျါနီၤ ကဟဲအိၣ်ဖျါထီၣ်ဝဲဒၣ်ပိၢ်စၢ်ဒ်လဲၣ်နီၤ. နီၢ်နီၢ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်ဒီး ပှၤတအဲၣ်လၢပာ်ဖျါဒံးဘၣ် သနာ်က့န့ၣ် ပထံၣ်ဝဲဒၣ်လၢယိၤတၢ်ကစီၣ်သ့ၣ်တဖၣ်ထီၣ်ဝဲလၢာ်လံအဃိဒီး အဝဲဒၣ်ပပာ်ဖျါထီၣ်ကွံာ်ဝဲဒၣ်တဘျီဃီန့ၣ်လီၤ. ပမ့ၢ်ဘၣ်တဲလၢယိၤတၢ်ကစီၣ်တခါမးတကးမ့ၢ်နီၤ ကသိး BBC သ့ၣ်မ့ၢ်ဂ့ၤနီၤ တၢ်ကစီၣ်လၢ People Spring သ့ၣ်တဖၣ်မ့ၢ်ဂ့ၤ တၢ်ကစီၣ်ဒီဒူၣ်ဒီထၢနီၤ လၢအမံၤဒိၣ်သ့ၣ်တဖၣ်န့ၣ် ထုးထီၣ်ပာ်ဖျါလံအဃိန့ၣ်နီၤ လၢယဲယၤတဂၤစ့ၢ်ကီး လၢတၢ်တဘျီညါအံၤ ထုးထီၣ်ပာ်ဖျါ ဒ်သိးဒီးကညီဖိ အါဂၤကသ့ၣ်ညါထွဲဝဲအဂီၢ်နီၤ ကန့ၢ်ဘၣ်ဝဲဒၣ်တၢ်ကစီၣ် information လၢအမ့ၢ်အတီလၢအဘၣ်ကတၢၢ်တခါအဖီခိၣ်န့ၣ်နီၤ ခဲအံၤန့ၣ် ထုးထီၣ်ရၤလီၤဒီးဒုးသ့ၣ်ညါဝဲဒၣ်ကမျၢၢ်ထံဖိကီၢ်ဖိ ပူတူၢ်လူၢ်လီၢ်လံၤအဂ့ၢ်န့ၣ်လီၤ. တၢ်ဘျုးဖးဒိၣ်လၢသုဒိကနၣ်ဘၣ်တၢ်ကစီၣ်လၢတနံၤညါန့ၣ်လီၤ. တၢ်ဘျုး.